ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, တနံၤအံၤ ယအဲၣ်ဒိးဟဲတဲပၠးသုလၢပူဖိတယုၢ်မးနီၤ. တၢ်တဲဝဲဒၣ် လၢပျၢၤတဘျီ ပှၤဒီမါဝၤအိၣ်ဝဲဒၣ်ခံဂၤ, ပှၤဒီမါဝၤခံဂၤန့ၣ် တမ့ၢ်ပှၤလၢအကဲဒိၣ် ထူးတီၤဖးဒိၣ်ဖးထီဘၣ်နာ်က့သ့ၣ်န့ၣ် တမ့ၢ်စ့ၢ်ကီးပှၤလၢအဖှီၣ်က့ဘၣ်နီၤ. အဝဲသ့ၣ်န့ၣ် မၤသ့အီၣ်အိၣ်က့, မ့ၢ်ဘျီန့ၣ် အိၣ်ဒီးအဖိမုၣ်တဂၤက့, အဖိမုၣ်တဂၤန့ၣ်မ့ၢ်နီၤ မုၣ်ကနီၤဒိၣ်သုးခိၣ်ပှဲၤလီၤဒီး ပကတဲဘၣ်လၢအလဲၤထံၣ်ဘၣ်လိာ်သးဒီးပှၤပိာ်ခွါတဂၤမ့ၢ်နီၤ. အဝဲသ့ၣ်ပာ်တၢ်အဲၣ်တီလီၤ အဲၣ်ဘၣ်လိာ်သးလီၤ. ဖဲဖဲန့ၣ်န့ၣ် တၢ်ပိာ်ခွါန့ၣ် ပကတဲမးလၢ ပှၤဖိၣ်ဃဲ, မ့ၢ်ဘျီန့ၣ် အမိၢ်အပၢ်တအိၣ်ဘၣ်, မ့ၢ်ဘျီန့ၣ် အဆွေအမျိုးတအိၣ်က့ဘၣ်, မ့ၢ်ဘျီဒီးအဂၤဒီးတမံၤန့ၣ် တၢ်ပိာ်ခွါန့ၣ် တမ့ၢ်ပှၤလၢအခုဖံးခုမၤက့ဘၣ်န့ၣ်မ့ၢ်န့ၣ်မ့ၢ်နီၤ. မ့ၢ်ဘျီဒုန့ၣ် တၢ်ပိာ်ခွါန့ၣ် အဝဲဒၣ်အတၢ်အိၣ်မူပူၤန့ၣ် အဝဲတကဲဝဲဒၣ်ပှၤကညီလၢအအိၣ်လၢအတၢ်မုၢ်လၢ်တီၢ်ပာ်နီတမံၤဘၣ်. မၤဝဲတနံၤဂီၢ် အီၣ်ဝဲတနံၤဂီၢ်, ဒီးအိၣ်ဝဲတၢ်ခုၣ်ခုၣ်မုာ်မုာ်ကန့ၣ်လီၤ. ဘျီဒုဒီး တမ့ၢ်လၢ အတပီၣ်ကျိၤပီၣ်ကျဲဘၣ်လၢကဲဆီဒုတမ့ၢ်က့ဘၣ်. တမ့ၢ်ဝဲထဲဒၣ်လၢ အဝဲတခုဖံးခုမၤဒိၣ်ဒိၣ်က့ဘၣ် ကန့ၣ်န့ၣ်, ဒီးကနၣ်လၢအီၣ်တအိၣ်လၢၤဘၣ်ဘျီဒုဒီးမၤ, အီၣ်မ့ၢ်အိၣ်ဘျီဒုဒီးအိၣ် ကန့ၣ်န့ၣ်မ့ၢ်န့ၣ် ဘျီဒု မ့မ့ၢ်လၢတၢ်ပိာ်မုၣ်အီၤဒု အဝဲအဲၣ်ဘၣ်လိာ်သးဒီးတၢ်ပိာ်ခွါဘျီဒုဒီး တကွၢ်ဝဲဒၣ်တၢ်နီတမံၤဘၣ်နီၤ. သ့ၣ်ညါဝဲတမံၤလၢအဲၣ်ဝဲဒၣ် ကန့ၣ်န့ၣ်. မ့ၢ်လီၤဒုန့ၣ် မ့မ့ၢ်လၢတၢ်ပိာ်မုၣ်အမိၢ်အပၢ်ဟီဒုတဘၣ်သးဝဲဘၣ်မ့ၢ်နီၤ. အဝဲဒၣ်ဘၣ်ယိၣ်ဝဲဒၣ်လၢအဖိမုၣ်န့ၣ်မ့ၢ် ခါဆူညါမ့ၢ်အဲၣ်ဒီးတၢ်ပိာ်ခွါန့ၣ် ဘၣ်ယိၣ်ဝဲလၢတၢ်ကီတၢ်ခဲ ကဘၣ်ကွၢ်ဆၢၣ်မဲာ်ဝဲဒီဒူၣ်ဒီထၢ ဘၣ်ယိၣ်ဝဲလၢအဖိမုၣ်န့ၣ် ကွၢ်ဆၢၣ်မဲာ်ဝဲတန့ၢ်ဘၣ်. အဃိန့ၣ်ဒီး တဟ့ၣ်ဝဲအဖိမုၣ်အဲၣ်ဒီးတၢ်ပိာ်ခွါဂၤန့ၣ်ဘၣ်မ့ၢ်နီၤ. မ့ၢ်ဘျီဒု မ့မ့ၢ်အဖိမုၣ်ဒုအဲၣ်ဘၣ်တၢ်ပိာ်ခွါန့ၣ်လဲၣ်လီၤ. မ့မ့ၢ်လၢတၢ်ပိာ်မုၣ်အမိၢ်အပၢ်ဟီတၢ်တြီအကျဲမ့ၢ်နီၤ, တၢ်တြီအကျဲဒ်သိးဒီးလၢသုတအဲၣ်တၢ်ပိာ်ခွါတဂ့ၤမ့ၢ်နီၤ. မ့မ့ၢ်လၢတၢ်ဒီမါဝၤခံဂၤန့ၣ်ဟီဒု တဘၣ်သးဝဲတၢ်ပိာ်ခွါဂၤန့ၣ်ဘၣ်လၢ အဝဲအတၢ်တအိၣ်တၢ်တယၢၤဘၣ်န့ၣ်မ့ၢ်တမ့ၢ်ဘၣ်မ့ၢ်, ကွၢ်ဝဲဒၣ်လၢအတၢ်တခုဖံးခုမၤဒိၣ်ဒိၣ်ဘၣ်န့ၣ်အဃိန့ၣ်ဒီး တဘၣ်ဝဲအသးဘၣ်မ့ၢ်နီၤ. နာ်က့တၢ်ပိာ်မုၣ်န့ၣ် တကနၣ်အမိၢ်ပၢ်ကလုၢ်ဘၣ် တၢ်တဲဝဲဒၣ်. အဝဲတဲဘၣ်လိာ်သးဒီးတၢ်ပိာ်ခွါဂၤန့ၣ် လိၤနၢ်ထူၣ်ဒ်လဲၣ်ဃီလဲၣ်သ့ၣ်ညါဘၣ် ခံဂၤန့ၣ် စံၣ်ပိာ်ထီၣ်လီၤခံ, စံၣ်ပိာ်ထီၣ်လီၤခံလီၤဒီး အဝဲလဲၤအိၣ်ဝဲဒၣ်လၢတၢ်ပိာ်ခွါဂၤန့ၣ် အသဝီမ့ၢ်နီၤ, လၢသဝီလၢအဃၣ်ဃၢၤတဖျၢၣ်န့ၣ် အဝဲလဲၤအိၣ်လၢတၢ်ပိာ်ခွါဂၤန့ၣ် အသဝီဘျီဒု ပကတဲမးလၢအဝဲသ့ၣ်န့ၣ် အိၣ်ဝဲယံာ်ထီၣ်ယံာ်ထီၣ်လီၤဒုထီၣ်ဖိဝဲဒၣ် တၢ်ထီၣ်ဖိဝဲဒၣ်န့ၣ် တဂၤ, ဘျီဒုတၢ်ပိာ်မုၣ်န့ၣ် အဟုးဒုးက့ တၢ်တဲဝဲဒၣ်, အဟုးဒုးဘျီလၢလီၢ်ခံလီၤဒု အဖိလၢအဒိၣ်တဂၤန့ၣ် ကန့ၢ်ဝဲဒၣ်ဖဲတနံၣ်ဘျဲၣ်တလါခံလါကန့ၣ်ဘျီ အဝဲထးဒၢထီၣ်ကဒီး, ထးဒၢထီၣ်ကဒီးဘျီဒု ဖဲအဖိလၢအဝဲၢ်တဂၤန့ၣ် အတၢ်န့ၢ် 2 နံၣ်ဘျီဒု အဖိဆံးထးအိၣ်ဒီးလၢအသီတဂၤဒီး ဘျီဒု ဖဲဖဲန့ၣ်န့ၣ် ပကတဲမး အဝဲဘၣ်လဲၤခီဖျိတၢ်နးဒိၣ်မး, ဘၣ်မနုၤအဃိသးလဲၣ်န့ၣ် တၢ်လၢအခီၣ်ထံးခါန့ၣ် အဝဲဒၣ်အမိၢ်ပၢ်န့ၣ် တဘၣ်သးဘၣ်ဃဲဃဲလံသ့ဧါ, ဘျီတၢ်ပိာ်ခွါဂၤန့ၣ် ဟီဒု ပကတဲမး ဒ်သိးမုၢ်ကီၢ်ပတဲတ့ၢ်န့ၣ် တခုဖံးခုမၤဘၣ်မ့ၢ်နီၤ, လဲၤဖံးလဲၤမၤတၢ်, ဘျီဒုဒီး တၢ်အီၣ်တၢ်အီမ့ၢ်အိၣ်ဘျီဒုတမၤလၢၤဝဲဘၣ်, မ့ၢ်ဘျီဒုဒီး တုၤလၢမ့ၢ်တအိၣ်လၢၤဘၣ်မး လဲၤဃုအီၣ်ဒီးကန့ၣ်မ့ၢ်န့ၣ် အဝဲတကတီၤပာ်တၢ်လၢ တၢ်အိၣ်မူခါဆူညါအဂီၢ်ဒီး တၢ်ကွၢ်စိတၢ်မုၢ်လၢ်တအိၣ်နီတမံၤဘၣ်န့ၣ်, မၤဝဲအီၣ်ဝဲကန့ၣ်လီၤ. အဃိန့ၣ် ခီဖျိလၢဖိသ့ၣ်တဖၣ်အိၣ်အါထီၣ်တဂၤဝံၤတဂၤကန့ၣ်မ့ၢ်န့ၣ်ဒီး တၢ်ကီတၢ်ခဲန့ၣ် အိၣ်ရၤကန့ၣ်နီၤ. မ့ၢ်ဘျီဒု လၢအမါအဂီၢ်သ့ၣ် ပကတဲမး တခီတဘျီန့ၣ် ကဖီမ့ၤဒီးသ့ၣ်မုၣ်တအိၣ်က့ဘၣ်, ဘၣ်တဘျီဘျီဒီး တၢ်နအီၣ်မ့ၢ်တအိၣ်လၢၤဘၣ်မး နလဲၤဃုဂ့ၤဘျီဒုဒီး တချုးခံယဲၢ်ဘၣ်လၢဟံၣ်ပူၤဘၣ်ဘျီဒု ဟုဘ့ၣ်ခါသးသ့ၣ်တအိၣ်က့ဘၣ် ဒီးတၢ်ကူတၢ်ကၤသ့ၣ်လၢအဝဲသ့ၣ်အဂီၢ်န့ၣ် ပကတဲမးလၢ ဖှီၣ်နးသပှၢ်လီၤကန့ၣ်မ့ၢ်န့ၣ်. ဘျီဒုဖဲဖဲန့ၣ်န့ၣ် တၢ်ပိာ်မုၣ်န့ၣ် အဝဲနီၣ်ထီၣ်ဘၣ်က့ၤလၢအအိၣ်ဒီးအမိၢ်အပၢ်ခါလၢညါခါမ့ၢ်နီၤ. ဒီးတမ့ၢ်မးလၢပှၤလၢအဖှီၣ်အယာ်လၢကဲဆီးစ့ဘၣ်, တမ့ၢ်လၢတၢ်အိၣ်တၢ်ယၢၤဘၣ်သနာ်က့ဒီး အိၣ်ဝဲအီၣ်ဝဲဒၣ်သ့ကစီဒီ. အဃိန့ၣ်ဒီး သ့ၣ်နီၣ်ထီၣ်ဘၣ်က့ၤလၢတၢ်တဲလၢအမိၢ်ပၢ်တဲအီၤလၢညါမ့ၢ်နီၤ. အမိၢ်ပၢ်တဲအီၤလၢ တဘၣ်လိၣ်ဟံးဒီးတၢ်ပိာ်ခွါဂၤန့ၣ်ဘၣ်, ဒီးအမိၢ်ပၢ်သိၣ်ဟဲတ့ၢ်အီၤအိၣ်အမျိုးဒီးအမျိုးက့မး, အဝဲသ့ၣ်နီၣ်ထီၣ်က့ၤအမိၢ်ပၢ်တၢ်ကတိၤလီၤ. ဖဲဖဲန့ၣ်န့ၣ် ပကတဲမး နာ်က့သ့ၣ်ဂ့ၤန့ၣ် ခီဒုန့ၣ် အဝဲကွၢ်လီၤကဒါဝဲဒၣ် တၢ်ယဲ ဒီးယဖိဆံးဖိခံဂၤ ဒီးကွၢ်လီၤဒီးလၢအဝၤတဂၤဟီဒီး တၢ်ဖံးအီၣ်မၤအီၣ်တၢ် ကကအံၤမ့ၢ်ဒု တဘၣ်ဂီၢ်တဖိးဒံးဘၣ် နးဒၣ်ဒု ကကန့ၣ်မ့ၢ်န့ၣ် အဝဲသးအိၣ်ထီၣ်ဝဲဒၣ်လၢ အဝဲကက့ၤစံၣ်သဒၣ်အဝၤလီၤ. ဖဲဖဲန့ၣ်န့ၣ် ကွၢ်ဝဲဒၣ်လၢအဝၤ လဲၤဘီးသ့ၣ်မုၣ်အလီၢ်ခံဘျီဒုမ့ၢ်နီၤ, အဝဲအိၣ်လၢလီၢ်ခံလီၤ အဝဲပုၢ်ထီၣ်ဝဲဒၣ်ဒီးအဖိတဂၤ, အဝဲမူထီၣ်ဝဲဒၣ်ဒီးအဖိဖဲတၢ်န့ၢ် 2 နံၣ်ဖိတဂၤန့ၣ် မူထီၣ်ဝဲဒၣ် လၢအပုၢ်ဝဲတဂၤဒု အီၣ်ငဲၣ်အီၣ်ငဲၣ်ဒံးလီၤဖဲန့ၣ်, မ့ၢ်ဘျီဒီး အဝဲ ဟဲက့ၤဝဲဒၣ်လၢအသဝီနီၤ, တၢ်အဝၤသဝီဒီးအမိၢ်သဝီန့ၣ် ပကတဲမးဖးယံၤဖိညါက့, ဖဲဖဲန့ၣ်န့ၣ်ဘျီဒီး အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤဝဲဒၣ်လၢကျဲန့ၣ် တၢ်န့ၣ် ကလီၤဖးဖီကကန့ၣ်န့ၣ်လီၤ. ဘျီဒီးမုၢ်ဟါန့ၣ်အီၤ, မုၢ်ဟါလီၤဒီး ပကတဲမးလၢလီၢ်ခံအီၤဒီး အဝၤလဲၤတၢ်ဟဲက့ၤနီၤ ဖဲ အဝဲဒၣ် အမါတအိၣ်ဘၣ်လီၢ်ခံန့ၣ် အဝဲဟဲက့ၤလီၤတထံၣ်အဖိမါနီတဂၤလၢၤ. ဘျီဒီးအဝဲဟးလူၤကၢ်ဝဲဒၣ်ပှၤဖဲတၢ်ခိၣ်တၢ်ဃၢၤကျါန့ၣ်, ပှၤတဲအီၤ ပတသ့ၣ်ညါစ့ၢ်ဘၣ် နမါန့ၣ် ပထံၣ်လၢအမူၤထီၣ်ဒီးအဖိတဂၤလီၤ ပူထီၣ်ဒီးအဖိတဂၤလီၤ ပီၣ်ကျဲဖဲဖဲန့ၣ်လီၤမး ပှၤထံၣ်ဝဲကကန့ၣ်န့ၣ်. ဘျီဒီးအဝၤန့ၣ်ဆိကမိၣ်ထီၣ်ဝဲဒၣ်, အိ, ကဘၣ်မ့ၢ်ယမါဒုးက့ၤလၢအမိၢ်အပၢ်သဝီလံန့ၣ်. ဘျီဒီးအဝဲဟဲက့ၤလူၤက့ၤအမါလီၤနီၤ, ပကတဲမးလူၤအမါလီၤ. တၢ်တမ့ၢ်လၢအအ့ၣ်လိာ်ကၠီၤက့ၤနီတဘျီစ့ၢ်ဘၣ်မး, အဃိန့ၣ် အဝၤန့ၣ်တၢ်အဲၣ်အီၤလီၤမးနီၤ. အဝဲဟီဒုးန့ၣ် အအဲၣ်အဝၤဘၣ်ဆၣ်န့ၣ် တမံၤလၢလၢကျီကျါန့ၣ် အိၣ်ဝဲတကဲလၢၤဘၣ်မး, တၢ်ဖှီၣ်တၢ်နးန့ၣ် တူၢ်ဝဲတကဲလၢၤဘၣ်အဃိန့ၣ်, အဝဲ ဟဲက့ၤန့ၣ်မးနီၤ, တၢ်ပိာ်အါတဲအါမတၤလၢကအ့ၣ်လိာ်ကၠီၤက့ၤမတၤဒုးတအိၣ်စ့ၢ်ဘၣ်အဃိန့ၣ်, အဝၤဒုးဆိကမိၣ် အ့ ယမါဂၤဒီးက့ၤဒီးတတဲကျၢၤယၤတၢ်နီတမံၤ မ့ၢ်ဘၣ်မနုၤလဲၣ်. မ့ၢ်ဘျီဒုးဒီး အဝဲလူၤဝဲအမါန့ၣ်, ပကတဲမးလၢအမါဟီဒုး ခီဖျိလၢအဝဲဟဲက့ၤန့ၣ် ဘၣ်ပူၤဖျါဒီးအဖိတဂၤ ဘၣ်မူၤဖျါဝဲတဂၤလီၤ ဘၣ်ဟးဝဲကဘၢကဘၢန့ၣ်အဃိန့ၣ်, အဝၤဟီဒုးဟးဝဲတဂၤလီၤဒီး အခီၣ်ချ့လီၤလူၤအမါချၢနီၤ. ဖဲမုၢ်ဟါန့ၣ် အဝဲလူၤအမါချၢ, လူၤအမါချၢဘျီဒုး အမါန့ၣ်မး ထံၣ်ဒီးအဝၤဘျီဒုး တတဲတၢ်နီတမံၤ. အဝၤတဲအီၤ ဘၣ်မနုၤဃိလၢနဘၣ်ဟဲက့ၤလဲၣ်နီၤ. အဝဲတတဲတၢ်နီတမံၤဘၣ်, အဝဲအိၣ်လၢအကျါလီၤ. ဒီးတၢ်န့ၣ်မုၢ်ဟါလံ, မ့ၢ်လီၤဒီးအဝၤဟီဒုးကွၢ်ဝဲဒၣ်တၢ်အံၤမုၢ်ဟါတၢ်ခံးလံမး ကကန့ၣ်န့ၣ်, ဒီးတၢ်အီၣ်တၢ်အီဒီးတအိၣ်နီတမံၤ. ဘျီဒီးဖဲဖဲန့ၣ်န့ၣ် ပကတဲမူခိၣ်အၢၣ်ထီၣ်ခံးထီၣ်ဖဲ န့ၣ်ဆၢကတီၢ်န့ၣ်မး, တၢ်ခံးညါဘျီန့ၣ် လီၤဝါဒံးလီၤဖျးညါဖဲဖဲန့ၣ်န့ၣ်, မ့ၢ်လီၤဒုး ဘူးထီၣ်လၢမူခိၣ်ကစူၤလီၤယါန့ၣ် ဘျီလီၤသီၣ်ထီၣ်ယါန့ၣ်မ့ၢ်မး. ဖဲဖဲန့ၣ်ဘျီဒုးန့ၣ် အဝၤဒုးတဲအမါန့ၣ် မၤတဘၣ်ဘၣ်နီၤ မုၢ်ဟါတၢ်ခံးလံ, အဃိန့ၣ်ဒုး နအိၣ်ခိးယၤဖဲဖဲနီၤ, ယကလဲၤဃုန့ၢ်သ့ၣ်မုၢ်ဒ့, မ့ၢ်ဘျီဒုးန့ၣ် ယကဟဲက့ၤမၤက့ၤလီၤ မ့ၣ်အူမး တဲဝဲဒၣ်ကကန့ၣ်န့ၣ်. မ့ၢ်ဘျီဒီးအဝၤန့ၣ် တၢ်ဖဲဖဲန့ၣ် တၢ်မံတအိၣ်တၢ်ဖီတအိၣ်တၢ်တအိၣ်တၢ်နီတမံၤနီၤ. ဘျီဒုးအဝဲလဲၤကလၢၢ်ဝဲသ့ၣ်မုၢ်လၢတၢ်ခံးကျါမး, လၢလီၤမ့ၢ်ဝါထီၣ်ဒံးတထံၣ်ဘျီဒုး ကပီၤလီၤလၢဟီၣ်ခိၣ်ဘျီဒုး အဝဲလူၤပျ့ဝဲသ့ၣ်မုၢ်ကကန့ၣ်မ့ၢ်န့ၣ် အဝဲဆၢသၢဝဲတၢ်ကပီၤလၢလီၤဝါဒံးလီၤမး. ဘျီန့ၣ် ဖဲန့ၣ် ဖဲအဝဲမၤဝဲကန့ၣ်ဆၢကတီၢ်န့ၣ် မူခိၣ်န့ၣ်ဟဲလီၤလီၤ ပြဲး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 လီၤ မူခိၣ်စူၤလီၤလီၤ. နာ်က့အဝဲလူၤပျ့သ့ၣ်မုၢ်ဆၢကတီၢ်န့ၣ် ပတဲလၢ အဝဲဟးကလၢၢ်တၢ်လၢမုၢ်နၤခီကကန့ၣ်န့ၣ် ဂုၢ်အၢတဘိန့ၣ်မး အတၢ်ဟဲအ့ၣ်ဘၣ်ဝဲဒၣ်အီၤန့ၣ် အတၢ်အ့ၣ်ဘၣ်အီၤဘျီဒုဒီး ပကတဲလၢဂုၢ်စူၣ်ထီၣ်မးနီၤ. ဖဲန့ၣ်လီၤ အဝဲသံ အဝဲသံဘျီဒုး အမါန့ၣ်တသ့ၣ်ညါဘၣ်, အမါန့ၣ်တသ့ၣ်ညါဘၣ်ဘျီဒုး အဝဲအိၣ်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 ဝဲဒၣ်လၢဖဲဖဲန့ၣ်န့ၣ် မူခိၣ်စူၤတကၠိၢ်ဖိလီၤ မူခိၣ်ယီၤထီၣ် ဒီးတနၤကျၢၤန့ၣ် မံတန့ၢ်ဘၣ် ဖီၣ်ဟုတံၢ်ဂၤဒီးအဖိခံဂၤလၢသ့ၣ်ခီၣ်ထံးန့ၣ် မုၢ်ဝါဘျီဒုး အဝဲတထံၣ်အဝၤဟဲက့ၤဘၣ်, တထံၣ်အဝၤဟဲက့ၤဘၣ်လီၤဒုး အတဲအဖိမးတဲဒၣ် မိၢ်မိၢ်ကလဲၤကွၢ်စူၣ်နပၢ်တၢ်တၢ် ဖၢလီၤဝဲဒၣ် ဖိလၢအဆံးတဂၤန့ၣ် ဖဲသ့ၣ်ခီၣ်ထံးလီၤ မၢဝဲအဝဲၢ်တဂၤတၢ်ဆ့ၣ်နီၤခီ ဘျီဒုးအဝဲလဲၤဃီၤဝဲဖဲအဝၤလဲၤဃီၤလိၤလီၤလၢဟါလီၤခီခါန့ၣ်မးနီၤ လၢတၢ်ခံးကျါခါန့ၣ် ဘျီအဝဲလဲၤဃီၤဝဲဖဲန့ၣ်ဘျီဒုး လဲၤဃီၤဝဲဒၣ် တစဲးဖိလီၤ အဝဲထံၣ်ဝဲအဝၤန့ၣ် လီၤဃံၤဝဲတၢ်လီၢ်န့ၣ်ဒီး အတၢ်သံညါထီၣ်လုာ်ထီၣ်လါမး. ပျဲညါခဲန့ၣ် အဝဲဟီၣ်ညါ အဝဲသးဘၣ်ဒိညါ အဝဲဆိကမိၣ်ထီၣ်ဝဲဒၣ်မးနီၤ တၢ်အံၤ ယမ့ၢ်တဟဲက့ၤသဒၣ်ယဝၤဘၣ် ကကအံၤဘၣ်ဒုး တၢ်တကဲထီၣ်သးကအံၤဘၣ်မးနီၤ. အအံၤဒုးယဝၤသံဒၣ်ဟုၣ်ယၤလံ ဒီးယမၤတဘၣ်ဘၣ် ယမ့ၢ်ကက့ၤကဒါနာ်က့လၢယလီၢ်ခံဒုး လၢယဟံၣ်ယဃီဒုး ယဝၤတအိၣ်လၢၤဘၣ်. အဃိန့ၣ်ဒုး ယကဘၣ်ဆဲးက့ၤကဒါလၢယမိၢ်အဟံၣ်လီၤမး. ဖဲဖဲန့ၣ်လီၤ ပကတဲလၢအဝၤဘၢအဝၤကၠိမးနီၤ. အဝၤဘၢအဝၤကၠိဘျီဒီး အဝဲဟဲက့ၤဘျီဒီး ပုၢ်ထီၣ်အဖိတဂၤ ဘျီမူၤထီၣ်ဒီးဝဲဒၣ်တဂၤ မူၤထီၣ်ဒီးဝဲဒၣ်တဂၤဘျီဒုးဒီး အဝဲဟဲက့ၤလီၤ. ဟဲက့ၤလီၤ တစဲးဖိလီၤဒုးဒီး ဘၣ်သဂၢၢ်ဝဲဒၣ်ဒီး ထံဒိၣ်ကျိတဘိဖးဒိၣ်ညါ. ထံဒိၣ်ကျိတဘိန့ၣ်ဟီဒုးန့ၣ် လၢၢ်အါမး အိၣ်ဝဲထဲလၢၢ်န့ၣ် လၢၢ်တဖျၢၣ်တဖျၢၣ်ခီဖျိလၢ လၢၢ်အါန့ၣ်အဃိန့ၣ် လၢၢ်န့ၣ်ဘျ့ယမး ဘျီန့ၣ်ထံန့ၣ်ဆူၣ်က့ၤန့ၣ် မ့ၢ်ဘျီဒုး အဝဲကွၢ်ဝဲဒၣ်ဒီး ကက့ၤပုၢ်အဖိခံဂၤတဘျီဃီဒီး ပုၢ်ဝဲတသ့ဘၣ်မးနီၤ လၢၢ်ဘျ့ကလီၤဃံလီၤဃိးဒီး တၢ်ဒုးကဘၣ်ကၠီၤခီတဂၤဝံၤတဂၤမး. ဖဲဖဲန့ၣ်ဘျီဒီး အဖိလၢအဆံးအီၣ်ငဲၢ်အီၣ်ငဲၢ်တဂၤန့ၣ် အဝဲဖၢလီၤဃာ်ဝဲဒၣ်လၢထံကျိနံၤ ဘျီဒီးအဖိလၢ တၢ်ဒိၣ်လၢအနံၣ် 2 နံၣ်ဖိတဂၤန့ၣ်မးနီၤ အဝဲပုၢ်ထီၣ်ဝဲဒၣ်လၢချၢ ဘျီအဝဲခီလီၤဝဲဒၣ်ထံန့ၣ် အဝဲခီလီၤဝဲဒၣ်ထံဘျီဒီး အဝဲဟဲက့ၤ ဟဲက့ၤ ဟဲက့ၤ အဝဲဒၣ်ဃီၤဝဲဒၣ်ထံန့ၣ် ဘျီန့ၣ်တုၤဝဲဒၣ်လၢထံကျိဝါန့ၣ် တုၤလၢတုၤဃီလၢထံကျိဝါလီၤဒီး အဝဲဆီလီၤဃာ်အဖိလၢ နံၣ် 2 နံၣ်ဖိတဂၤန့ၣ်မး တဲဝဲဒၣ် အိၣ်ခိးမိၢ်မိၢ်ဖဲအံၤနီၤ တဲဒၣ်. ဘျီန့ၣ် အဖိတဂၤန့ၣ် ဆ့ၣ်နီၤအိၣ်ခိးအမိၢ်ဖဲထံကျိန့ၣ်, ဘျီဒီးအဝဲဟဲက့ၤခီကဒါထံလီၤမး, အဝဲဟဲက့ၤခီကဒါထံ, တုၤလီၤဝဲဖဲထံကျိဖးဖီန့ၣ်, ထိၣ်ဖးဒိၣ်တဘ့ၣ်န့ၣ် အိၣ်လၢတၢ်ဖးဖီန့ၣ် အဟဲယူၤလီၤမး လ့ဖးဒိၣ်ဝဲ, အဝဲဟဲယူၤလီၤဘျီဒုး သးကဟဲကၠီန့ၢ်ဝဲပှၤဖိသၣ်လၢအဆံးအီၣ်ငဲၢ်အီၣ်ငဲၢ်တဂၤန့ၣ်မးနီၤ. ဘျီဒုးဖဲန့ၣ် အမိၢ်န့ၣ် အိၣ်လၢထံခၢၣ်သးန့ၣ် အကိးပသူညါ ကိးပသူဝဲဒ်သိးလၢထိၣ်တဘ့ၣ်န့ၣ် ကပျံၤအီၤမးနီၤ. အဝဲကိးပသူဘျီ အဝဲနီၢ်စံၣ်ဝဲထိၣ်တဘ့ၣ်န့ၣ်, ထိၣ်တဘ့ၣ်န့ၣ်တပျံၤတၢ်ဘၣ်စ့လီၤ. ဖဲအဝဲကိးပသူခါန့ၣ် အဖိလၢအနီၢ်ဒိၣ်တဂၤန့ၣ်မး အအိၣ်ဆီလီၤဃာ်ဝဲဒၣ်မူခီဖဲန့ၢ် 2 နံၣ်ဖိတဂၤ ဆီလီၤဃာ်ထံကျိန့ၣ်, တၢ်အဝဲန့ၣ်သ့ၣ်ညါတၢ်ထီၣ်လံမးနီၤ. ဘၣ်ဝဲထံၣ်လၢအမိၢ်ကိးပသူကိးပတီၤညါဘျီ အဝဲဖုးလီၤ အဝဲပျံၤတၢ်လီၤ အဝဲဟဲစံၣ်လူၤအမိၢ်န့ၣ်, အမိၢ်ဒုးကွၢ်လီၤလီၢ်ခံ အ့ ယဖိလၢန့ၣ်တဂၤဟဲခီလီၤထံ, ဖိဒါဧၢ ခီထံတဂ့ၤ အဝဲကိးပသူပျၢ်ကန့ၣ်မးနီၤ. ဘျီဒုးအဖိတဂၤန့ၣ်ဟီဒုး တကနၣ်တၢ်ဘၣ်ပျံၤတၢ်လီၤဒုးဟဲစံၣ်လီၤ. ဘျီန့ၣ် အဝဲကွၢ်ဆူမဲာ်ညါဟီဒုး ဖဲဖဲန့ၣ်န့ၣ် လ့ၤတဘ့ၣ်န့ၣ် ကၠီထီၣ်ကွံာ်ဝဲဒၣ်အဖိလၢအဆံးတဂၤန့ၣ်, လ့ၤတဘ့ၣ်စံၣ်ကၠီအဖိလၢအဆံးတဂၤ. ဖဲန့ၣ် အဝဲသးဘၣ်ဒိညါကွၢ်ဃီၤဒၣ်ဝဲအဖိလၢန့ၣ်တဂၤန့ၣ် ခီလီၤထံဘျီဒုး တထံဆူၣ်ဝဲနီၤ တလၢဘျ့လီၤဒီး အဖိန့ၣ်လီၤထွံဝဲဒၣ်လၢထံကျါန့ၣ်, လူၤက့ၤတချုးလၢၤဘၣ် ဒီးထံကျိဒိၣ်ယါန့ၣ်ဘျီဒုး ဖဲန့ၣ် အဝဲသးဘၣ်ဒိညါတသ့လၢၤဘၣ်လီၤဒီး အဝဲဟီၣ်ညါနီၤ, လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ် မနၤကၢၢ်ဒီးအဝၤသံ, တနံၤညါခဲအံၤလၢတဆၢကတီၢ်ဃီအပူၤန့ၣ် အဖိန့ၣ် လီၤမၢ်ကွံာ်ဝဲဒၣ်ခံဂၤလၢာ်လီၤ. လၢတၢ်ဂ့ၢ်ကန့ၣ်အဃိန့ၣ်ဘျီဒုး အဝဲသးဘၣ်ဒိဝဲတသ့လၢၤတဘၣ်လၢၤဘၣ် အဝဲဟီၣ်ညါ, ဘျီဒုးအဝဲဟဲက့ၤဝဲဒၣ်လၢအမိၢ်ဟံၣ်န့ၣ်မးနီၤ. အဝဲဟဲက့ၤဝဲဒၣ်လီၤဒီး ဟဲက့ၤပီၣ်ကျဲတခီခီ ဟီၣ်တခီခီ, ဘၣ်တထံၣ်တထံၣ်န့ၣ် အပီၣ်ကျဲန့ၣ်မး အတထံၣ်လီၤအခီၣ်ထံးလၢၤဘၣ်နီၤ. အဝဲဟီၣ်န့ၣ် အဝဲဘံၣ်အမဲာ်ကန့ၣ်မ့ၢ်န့ၣ် အဝဲဟဲက့ၤလီၤ. အဝဲဟဲက့ၤဘျီဒုး ဟဲက့ၤဟဲက့ၤဟဲက့ၤညါဖးယံာ်ကံ, ဖဲန့ၣ်ကွၢ်ကၠိဃီသဝီဖျါလံ, ဖဲဖဲန့ၣ်န့ၣ် ဟီၣ်တဘျဲဒံးဘၣ်, ပီၣ်ကျဲတခီခီ ဟီၣ်တခီခီလီၤ. တုၤလီၤလၢသဝီပူၤလံ, ဟီၣ်တဘျဲဒံးဘၣ်, တၢ်သးဘၣ်ဒိသ့ၣ်တဖၣ်န့ၣ်မးနီၤ ပှဲၤဝဲဒၣ်လၢအသးပူၤန့ၣ်, ဖဲဖဲန့ၣ်ဘျီဒုး လၢတၢ်မုၢ်လၢ်အပူၤန့ၣ် အဝဲဟဲက့ၤလၢဆၢထံၣ်ဘၣ်အမိၢ်အပၢ်လီၤ. ဟဲက့ၤတုၤလီၤလၢသဝီပူၤဘျီဒုး က့ၤတုၤလၢအဟံၣ်ဘျီဒုး ကွၢ်ထီၣ်တၢ်လၢအဟံၣ်ပူၤန့ၣ်မး တထံၣ်ဝဲအမိၢ်အပၢ်ဘၣ်. ဖဲန့ၣ် အဝဲထံၣ်ဝဲဒၣ်ပှၤကညီအိၣ်ဖဲဖဲန့ၣ် တဘျုးဂၤဖိ, ဘျီဖဲန့ၣ် အဝဲကွၢ်ထီၣ်တၢ်လၢဟံၣ်ပူၤလီၤဒီး အဝဲသံကွၢ်ဝဲယမိၢ်ယပၢ်မး ဖဲဖဲန့ၣ်န့ၣ်, ဖဲန့ၣ်ဘျီဒုး ပကတဲမးပှၤကညီတဒူၣ်န့ၣ် အတၢ်တဲအီၤ, နဟဲက့ၤဒၣ်အံၤ စဲၤခံမးတစဲးဖိလီၤ. ပလဲၤဒွဲၣ်နမိၢ်နပၢ်ကၠိ ပဟဲက့ၤတုၤခဲခဲအံၤလီၤ. ခဲခဲအံၤလၢတၢ်သွၣ်ခိၣ်န့ၣ် ဘၣ်သ့ၣ်သ့ၣ်န့ၣ် ပှၤကုၢ်အီၤန့ၣ် အအူမးတလၢာ်ဒံးဘၣ်မး တဲဝဲဒ်န့ၣ်. ဖဲန့ၣ် အဝဲစံၣ်ဃီၤဝဲဒၣ်လၢတၢ်သွၣ်ခိၣ်န့ၣ်, အဝဲလဲၤစံၣ်ဃီၤဝဲဒၣ်လီၤဒုး လဲၤတုၤလီၤဒုးကွၢ်ဝဲဒၣ် အမိၢ်အပၢ်အကၠိန့ၣ်မးနီၤ, ဘၣ်တၢ်ဒွဲၣ်အီၤန့ၣ် ခံဂၤလၢာ်န့ၣ် တဘျီဃီန့ၣ်, အကၠိန့ၣ်လီၤကဘုၣ်လံနာ်က့န့ၣ် သ့ၣ်မုၣ်ခံန့ၣ်ကဲဒံးန့ၣ်ဧါ, ခုဒံးန့ၣ်ဘျီဒုး, အဝဲသးဘၣ်ဒိလၢတသ့လၢၤလၢတဘၣ်လၢၤဘၣ်. မနၤကၢၢ်ဒီးအဝၤဒီးသံ, တနံၤညါခဲအံၤနာ်က့န့ၣ် အဖိခံဂၤဒီးလီၤမၢ်ကွံာ်ခံဂၤလၢာ်လၢတဖျးမဲာ်အတီၢ်ပူၤန့ၣ်, ဒီးဟဲက့ၤတုၤဘျီဒုးန့ၣ်, တထံၣ်ဘၣ်အမိၢ်ပၢ်မဲာ်သၣ်နီတဘျီလၢၤဘၣ်န့ၣ်, အမိၢ်အပၢ်ကၠိမးတထံၣ်လၢၤဝဲဘၣ်န့ၣ်, ဘၣ်ထံၣ်က့ၤဝဲထဲသ့ၣ်မုၣ်ခံလီၤမးနီၤ. အဃိန့ၣ် အသူၣ်ဘၣ်ဒိအသးဘၣ်ဒိလၢတသ့လၢၤတဘၣ်လၢၤဘၣ်န့ၣ်, အပာ်က့ၤအသးတသ့လၢၤဘၣ်န့ၣ်, ပကတဲမးလၢအဝဲပျုၢ်ထီၣ်လီၤနီၤ. အဝဲအတၢ်ပျုၢ်တခါန့ၣ် အဝဲဘ့ၣ်လီၤကွံာ်ဝဲအနံၣ်အဆ့လီၤဒုးန့ၣ်မး, အဝဲဟးဝဲဒၣ်လၢဘ့ၣ်ဆ့ခိၣ်ကန့ၣ်န့ၣ်, ဘျီဒုးပှၤကညီအိၣ်ဖဲန့ၣ်ဒူၣ်ကျါန့ၣ် ပှၤထံၣ်အီၤဘျီဒုးဒီးပှၤပျံၤဝဲအီၤန့ၣ် ပှၤမၤဘူးအီၤတဘူၣ်နီတဂၤ. အဝဲဟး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 လၢဘ့ၣ်ဆ့န့ၣ်, ပှၤမ့ၢ်ထံၣ်အီၤတဂၤဂၤဒီးပှၤဆှဲအီၤ, ပှၤမ့ၢ်ထံၣ်အီၤတဂၤဂၤဒီးပှၤဆှဲအီၤ. အဝဲဟးတနီၣ်သူၣ်တနီၣ်သး ခိၣ်ဖုရူနၢ်ကၠီပီ, အိၣ်ထဲအဃံၣ်အိၣ်ထဲအဃိး မဲာ်ပြိနၢ်ပြိ ဟးဝဲလၢဘ့ၣ်ဆ့န့ၣ်ဘျီဒုး, လဲၤဘၣ်လၢတၢ်လီၢ်တတီၤ, ဘၣ်ဝဲဒၣ်လၢသီခါဖၠၣ်မး. ဖဲန့ၣ်သီခါတပၤန့ၣ်ထံၣ်လီၤဘျီဒုး သီခါတပၤန့ၣ်ကိးအီၤမး, တကးမုၢ်ပှၢ်ဧၢ, ဟဲဂီၤလံအံၤ တဲဒၣ်. အဝဲလဲၤ, ဘျီန့ၣ် သီခါမၢဝဲဒၣ်ပှၤကးဘၢအလိၤမးနီၤ. ဘျီန့ၣ် သီခါတဲအီၤ ဆ့ၣ်နီၤ ယကတဲနၤ, ကနၣ်, ခဲခဲအံၤန့ၣ် နဘၣ်သးထံၣ်က့ၤ နမိၢ်နပၢ်, နဖိနဝၤဒူၣ်ကျါန့ၣ်ဧါ. အဝဲတဲမ့ၢ်သးဘၣ်သးထံၣ် တဲဝဲဒၣ်. မ့ၢ်လံ, နမ့ၢ်ဘၣ်သးထံၣ်ယၤန့ၣ်န့ၣ် သီခါတဲအီၤ, နမိၢ်နပၢ်နဖိနဝၤစၢန့ၣ် အတလဲၤနီတလိၣ်ဘၣ် အအိၣ်လီၤ. နမ့ၢ်အဲၣ်ဒိးထံၣ်န့ၣ် ခဲခဲန့ၣ် ကူထီၣ်ကၤထီၣ်တၢ်မိၢ်မိၢ်နီၢ်နီၢ်, ဘျီန့ၣ်စံၣ်လီၤ, လဲၤဃုန့ၢ်ယၤ ပှၤဟံၣ်လၢ ပှၤတသံနီတဂၤဘၣ်န့ၣ်, ဖးဆါန့ၣ်မ့ၢ်နီၤ, သၢစှီၤမ့ၢ်, သၢစှီၤန့ၣ် ခီပညီန့ၣ် ကဘၣ်မ့ၢ်ဝဲဒၣ် ဟံၣ်တဖျၢၣ်န့ၣ် လဲၤစှီၤန့ၢ်တစှီၤ, ဟံၣ်တဖျၢၣ်န့ၣ် လဲၤစှီၤန့ၢ်တစှီၤ, ကဘၣ်မ့ၢ်ဝဲဟံၣ်သၢဖျၢၣ်န့ၣ် ဟဲက့ၤန့ၣ် ကဘၣ်ပာ်ဝဲဒၣ်ဒီးဖးဆါသၢစှီၤ, ဟံၣ်လၢပှၤကညီတသံနီတဂၤဘၣ်န့ၣ် ဟဲက့ၤကၠီန့ၢ်အဖးဆါသၢစှီၤ, ကဘၣ်မ့ၢ်ဝဲဟံၣ်သၢဖျၢၣ်, ဟဲက့ၤမ့ၢ်တုၤဘျီဒုန့ၣ် ယကတဲပၠးနၤ, နမိၢ်နပၢ်နဖိနဝၤရၢန့ၣ် အိၣ်ဖဲလဲၣ်မ့ၢ် တၢ်တဲအီၤန့ၣ်, ဖဲန့ၣ်လၢတၢ်သူၣ်ခုသးခုပူၤလၢတၢ်မုၢ်လၢ်န့ၣ် အဝဲကူထီၣ်ကၤထီၣ် ကတဲာ်ကတီၤမၤကဆှဲကဆှီထီၣ်အသးလီၤ အဝဲစံၣ်လီၤလီၤ ဖဲန့ၣ်, အဝဲစံၣ်လီၤ အဝဲလဲၤညါတၢ်န့ၣ်, လဲၤဝဲတဝီတဖျၢၣ်, ဘျီဟးလူၤဃုစးဝဲပှၤဟံၣ်လၢ ပှၤတသံနီတဂၤဘၣ်န့ၣ်, တအိၣ်နီတဂၤဘၣ်, လဲၤဒီးတဝီဆူမဲာ်ညါတဖျၢၣ်, ဟးဃုစးဝဲဒၣ် ပှၤဟံၣ်လၢပှၤတသံနီတဂၤဘၣ်န့ၣ်, တအိၣ်နီတဂၤဘၣ်, ပှၢ်ဟဲတဝီခံဖျၢၣ်လံ တန့ၢ်ဖးဆါနီတစှီၤဘၣ်, လဲၤဒီးတဝီဆူမဲာ်ညါသီတဖျၢၣ်, ပှၤတအိၣ်နီတဂၤဘၣ်နၤ, ယဲယဲလီၤအဝဲဟးဘျဲဒီး, အဝဲလီၤဘှံးဒီး, တၢ်ဟးတၢ် အနံၤအါသီအါထီၣ်လီၤ အဝဲလီၤဘှံးလံ, ပျၢ်ဖိညါခဲန့ၣ်ဘျီ အဝဲဟဲက့ၤကဒါလံ အဝဲဟဲက့ၤဘျီဒု ဟဲက့ၤတုၤလၢသီခါဖၠၣ်လၢသီခါတပၤန့ၣ်အိၣ်ဘျီဒု အဝဲဆ့ၣ်နီၤချံးလီၤအခီၣ်ကၢ်နၤ, ဖဲန့ၣ် သီခါတပၤန့ၣ် သံကွၢ်မၤသးယါလီၤတကၢ်မုၣ်ပှၢ်, ဘျီဖဲန့ၣ် အဝဲတဲသီခါမး, ယဃုတဘၣ်ဘၣ် တဲဝဲဒၣ်. သီခါတဲအီၤ, ဘၣ်မနုၤဃိလၢနဃုတဘၣ်ဘၣ်လဲၣ်န့ၣ် နသ့ၣ်ညါဧါ သီခါတဲအီၤ, သးတသ့ၣ်ညါဘၣ် တဲဝဲဒၣ်. သီခါတဲအီၤ, နတသ့ၣ်ညါဘၣ်န့ၣ် ယကတဲပၠးနၤ, ပအိၣ်မူလၢဟီၣ်ခိၣ်ချၢအံၤန့ၣ် တၢ်အိၣ်ဖျဲၣ်ထီၣ်, တၢ်ဆါ, တၢ်သံသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်သ့ၣ်တဖၣ်န့ၣ် လၢပအိၣ်မူဟီၣ်ခိၣ်ချၢခါ ပှၤကဘၣ်ကွၢ်ဆၢၣ်မဲာ်ဝဲကိးဂၤဒဲးလီၤမး. တၢ်လီၢ်လၢပှၤတသံဘၣ်န့ၣ် တအိၣ်နီတဂၤဘၣ်. ပှၤကညီလၢအအိၣ်လၢဟီၣ်ခိၣ်ချၢပှဲၤဂၤလဲၣ်န့ၣ် မုၢ်ဂီၢ်ဝဲတနံၤန့ၣ် အကဘၣ်သံလီၤ. အိၣ်ဒၣ်တၢ်လၢအသံဆိ ဒီးအသံဖျ့းလီၤ. အဃိန့ၣ် ပဝဲဒၣ်လၢပအိၣ်မူခဲခဲအံၤန့ၣ် နဆိကမိၣ်လၢပသံတသ့ဧါ, မုၢ်ဂီၢ်ဝဲတနံၤန့ၣ် ပကဘၣ်သံယ့ၢ်လီၤမး. အဃိသတးန့ၣ် ပှၤလၢအသံသ့ၣ်တဖၣ်န့ၣ်သံဝဲဒၣ်လီၤ. ပှၤလၢအအိၣ်မူဒံးဝဲသ့ၣ်တဖၣ်န့ၣ် ကဘၣ်အိၣ်မူဒံးဝဲဒီးကဘၣ်မၤဒံးဝဲအဂ့ၤကတၢၢ်လီၤ. တၢ်သးဘၣ်ဒိန့ၣ် ပှၤသးဘၣ်ဒိတသ့ဘၣ်တအိၣ်နီတဂၤဘၣ်. ပှၤသးဘၣ်ဒိသ့ကိးဂၤဒဲး, ပှၤသးဘၣ်ဖှီၣ်သ့ကိးဂၤဒဲး. ဘၣ်မနုၤဃိသးလဲၣ်န့ၣ် ဟီၣ်ခိၣ်တဘ့ၣ်အချၢန့ၣ် အိၣ်ပှဲၤထဲတၢ်မဲာ်ထံမဲာ်နိ, အိၣ်ပှဲၤထဲတၢ်ဖှီၣ်တၢ်ယာ်, အိၣ်ပှဲၤထဲတၢ်ကီတၢ်ခဲ. ပှၤလၢအဘၣ်လဲၤခီဖျိတၢ်နထံၣ်လၢပှၤနံၤတဝဲပျီကဒီး နဆိကမိၣ်လၢပှၤသ့ၣ်တဖၣ်န့ၣ် အတၢ်ကီတၢ်ခဲတအိၣ်ဘၣ်န့ၣ် ဆိကမိၣ်တဂ့ၤ. ပှၤကိးဂၤဒဲးန့ၣ် အိၣ်ဒီးအတၢ်ကီတၢ်ခဲလီၤ. အဃိန့ၣ် ခဲခဲအံၤန့ၣ် နသ့ၣ်ညါလံဧါ. မ့ၢ်ယသ့ၣ်ညါလံ တဲဝဲဒၣ်. ဖဲန့ၣ်န့ၣ် စးထီၣ်ဖဲန့ၣ် တၢ်မုၣ်ပှၢ်န့ၣ်မး အဝဲကူကၤထီၣ်က့ၤဝဲဒၣ်တၢ်ဝါလီၤဒီး အဝဲအိၣ်ဝဲဒၣ်လၢသီခါဖၠၣ်ကရၢၢ်ပူၤလီၤ မၤပျီက့ၤဝဲဖၠၣ်ကရၢၢ်မး ပကတဲမးလၢ အတဟးပျုၢ်ယါန့ၣ်လၢၤဘၣ်မးနီၤ. အိၣ်က့ၤဝဲမိၢ်မိၢ်နီၢ်နီၢ် ဒီးမၤက့ၤဝဲတၢ်လၢသီခါဖၠၣ်ကရၢၢ်ပူၤအဂ့ၤကတၢၢ်လီၤမးနီၤ. အန့ၣ်တၢ်လၢပျၢၤဖိန့ၣ် ကတၢၢ်လံ. နာ်က့သ့ၣ်ဂ့ၤန့ၣ်ခီဒုန့ၣ် လၢတၢ်မၤလိလၢပူဖိတယုၢ်အပူၤန့ၣ်မးနီၤ, ပူဖိတယုၢ်အပူၤန့ၣ် အဝဲဟ့ၣ်ပှၤတၢ်မၤလိအါမးနီၤ. ပကထံၣ်ဘၣ်လၢ ပဝဲဒၣ်ပှၤကညီသ့ၣ်တဖၣ် ပတၢ်လဲၤခီဖျိလၢဟီၣ်ခိၣ်ချၢခါန့ၣ် ဒ်သိးမုၢ်ခီသီခါတဲဝဲဒၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ဖှီၣ်တၢ်နးကိးဂၤဒဲးလီၤ. ဒီးအဂၤဒီးတမံၤခီဒုန့ၣ် ပကက့ၤကွၢ်က့ၤတၢ်ပိာ်မုၣ်ဂၤအံၤ အတၢ်အိၣ်မူအတၢ်လဲၤခီဖျိမးနီၤ. အဝဲန့ၣ် မ့ၢ်ဝဲဒၣ်ပှၤလၢအလူၤအသးတဂၤလီၤနီၤ. လၢအမိၢ်တဲအီၤ အပၢ်တဲအီၤခီၣ်ထံးခါန့ၣ် အဝဲမ့ၢ်တလူၤအသးဒီး အဝဲမ့ၢ်တစံၣ်ပိာ်တၢ်ပိာ်ခွါအခံဘၣ်န့ၣ်မးနီၤ, တၢ်တကဲထီၣ်အသး, အဝဲတဘၣ်ကွၢ်ဆၢၣ်မဲာ်ဝဲတၢ်ထဲန့ၣ်ညါခဲက့ဘၣ်မးနီၤ. အဝဲလဲၤအိၣ်ဒီးအဝၤလံ, တၢ်လၢအဝဲဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲတၢ်ဖှီၣ်တၢ်နးဒ်န့ၣ်သ့ၣ်တဖၣ်န့ၣ်မးနီၤ, အမ့ၢ်ဂုာ်ကျဲးစၢးအိၣ်ဝဲဒၣ်အဂ့ၤကတၢၢ်ဒီး မ့ၢ်ဂုာ်ကျဲးစၢးတူၢ်ဆါခီၣ်ဆါအသးဒီး မ့ၢ်တလူၤအသး လၢကဟဲက့ၤကဒါက့ၤ ဖဲဒၣ်အသးကကန့ၣ်ဘၣ်န့ၣ် တၢ်ကီတၢ်ခဲတအိၣ်ထီၣ်ဒီးအီၤဒ်န့ၣ်ဘၣ်မးနီၤ. ဖဲအဝဲဟးယံၤဒီးအမိၢ်အပၢ် အနံၣ်ပှဲၤန့ၣ်ဆၢကတီၢ်န့ၣ် အဝဲမ့ၢ်ဆဲးကျိးက့ၤအမိၢ်အပၢ်တဘျီတဘျီ မ့ၢ်က့ၤဟးအိၣ်သကိးက့ၤဝဲတဘျီတဘျီန့ၣ် အဝဲတမ့ၢ်လၢ အကဘၣ်ဟဲက့ၤထံၣ်ဝဲဒၣ်ထဲလၢ အမိၢ်အပၢ် အသ့ၣ်မုၣ်ခံလၢအခုၣ်ယါန့ၣ်ဘၣ်မးနီၤ. အဃိသတးန့ၣ် ပမၤလိန့ၢ်ဝဲဒၣ် တၢ်မၤလိဖးဒိၣ်လၢပူဖိတယုၢ်အံၤမးနီၤ. မ့မ့ၢ်ယၤဒုးလၢယဂီၢ်ဒုးကဲထီၣ်တၢ်မၤလိဖးဒိၣ်, မ့မ့ၢ်သုဝဲဒၣ်လၢပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်ဒုး ယနာ်လၢသုကမၤလိန့ၢ်အါန့ၢ်ယၤဒံးမး. ဘၣ်မနုၤဃိသးလဲၣ်န့ၣ် ပှၤကညီလၢ အဟဲခီဖျိတၢ်လၢဟီၣ်ခိၣ်ချၢ ဒီးပှၤကညီလၢအအိၣ်မူလၢဟီၣ်ခိၣ်ချၢ ဒီးသုဝဲဒၣ်လၢပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ယသ့ၣ်ညါလၢ သုတၢ်ကူၣ်ဘၣ်ကူၣ်သ့အိၣ်အါမး, အဃိန့ၣ် လၢပူဖိတယုၢ်ပူၤန့ၣ် သုကမၤလိန့ၢ်တၢ်အါန့ၢ်ယၤ ဒိၣ်န့ၢ်အံၤ သပှၢ်ကတၢၢ်လီၤနီၤ, ယနာ်သပှၢ်ကတၢၢ်ဒ်န့ၣ်လီၤနီၤ. အဃိန့ၣ် ယစံးဘျုးသုဒိၣ်မး ကိးဂၤဒဲးလၢသုဟဲဒိကနၣ်ဘၣ်ယပူဖိအံၤ, သးပ့ၤနီၣ်ဆီၣ်လီၤ like, share, subscribe တဂ့ၤနီၤ. ဟ့ၣ်ဂံၢ်ဟ့ၣ်ဘါသကိးလီၤပသး, မ်ကစၢ်ယွၤကဆိၣ်ဂ့ၤဆိၣ်ဝါသု, မ်ကစၢ်ယွၤကအိၣ်ပိာ်သု, မ်ကစၢ်ယွၤကဟုကယာ်ပၢဆှၢသုကိးဒံနီၢ်ဂၤဒဲး သုဟံၣ်ဖိဃီဖိကပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဖံးတၢ်မၤတမံၤလၢ်လၢ်လၢသုကူၣ်ထီၣ်ဖးလီၤန့ၣ် ကလၢပှဲၤဝဲထဲယွၤတၢ်ဆိၣ်ဂ့ၤ, မ်ကစၢ်ယွၤ ကမၤလၢပှဲၤတၢ်လၢအလိၣ်ဒီးသု ဒီးသုဟံၣ်ဖိဃီဖိကိးဒံနီၢ်ဂၤဒဲးတက့ၢ်န့ၣ် မ့ၢ်ယတၢ်ဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤပူၤလီၤ.